ယဖး, မ့ၢ်နၤယကိးနီၤနၤတဘၣ်လၢၤဘၣ်, ကံၤတၢ်ဘျၢၣ်စ့စ့လီၤညါဝဲ, ဘၣ်မ့ၢ်ပျးလီၤနီၢ်စက့, ဘၣ်မ့ၢ်ပျးနီၢ်စက့ကဒီး, အစ့လၢအဒၢလီၤဒီး တၢ်မၤတခိၣ်အံၤ, ပှၤဘၣ်လဲၤငါနၤလၢတၢ်ဧၢ, ဘၣ်ငါဝဲ နတငါဘၣ်န့ၣ်ဘၣ် ယမဟါ, ခီနီၤ အဝဲဒ်က တဘျီတခီၣ်န့ၣ် ယဖိလံၤကျါန့ၣ် အဝဲသ့ၣ်နီၣ်ယၤ, ဒီးမၢယဟဲ သူၣ်ဂ့ၤသးဆၢ တနံၤညါအံၤ ခဲဂီၤ ခဲတီၤဂီၤန့ၣ် အဝဲဒၣ်လၢသရိာ်ဝ့ၢ်န့ၣ် ပကသးဝံၣ်သးဆၢတၢ်ဖဲန့ၣ်နီၤ, နက့ၤထးတီလိၤနီၤ, ပတဒ်အီၤနီတဘျီကလိၤယၤ, ကစၢ်ဧၢ, မၤစၢၤဘၣ်. ဘုၣ်စွ့ၤဆိလဲၤလိၤမးဒီး, ဘုၣ်စွ့ၤဆိလဲၤလိၤက့ၤတၢ်မၤစၢၤတၢ်ဆိသ့ဒီး, ကံထၣ်န့ၣ် တမ့ၢ်ညီနဘၣ်ဆိကလဲၣ်, နဒ့မ့ၢ်သ့န့ၣ် နဆိဘၣ်ဝဲ, နဒ့မ့ၢ်တသ့ဘၣ်ဒီး နဆိကဘၣ်ဝဲလဲၣ်, နဆိမိၢ်ကွၢ်မီၢ်အံၤအံၤ. တမ့ၢ်နတၢ်ဘၣ်ဖီအူန့ၣ်တဂ့ၤ, တမ့ၢ်နတၢ်ဘၣ်ဟံးန့ၣ်တဂ့ၤ, တမ့ၢ်နတၢ်ဘၣ်သးလီၤန့ၣ်တဂ့ၤ, ပှၤခီပှၤဖျီ ပှၤခီဖျိခီဖျီ ပှၤဆ့ကူဆ့ကၤမတၤ တပာ်လိၤန့ၣ်ဒၣ်တဂ့ၤ, တမ့ၢ်နတၢ်ဘၣ်ဖီဘူန့ၣ်တဂ့ၤ, နကံထၣ်တမ့ၢ်ဘၣ် ဖီဘူနာ်က့ ယဃ့ဝံသးစူၤကစၢ်မူ လၢဂ့ၤနီၤ ထံၣ်ဘၣ်စုဝဲသးခုဒိၣ်မး, မ့ၢ်သုကးလၢ ဆိคนไทยเนาะ คนไทยวัฒนธรรม วัฒนธรรมของคนไทยเนี่ย เราไม่ใช่เป็นกะเหรี่ยงเนาะ เป็นคนไทยหมดแล้วเนาะ ครับผม แล้วก็เลยเล่าให้ฟังว่า วันนี้เราเจอกัน เราลูกหลานทุกๆท่านที่อยู่บริเวณนี้เนาะ ครับผม แล้วเจอแล้ว ผมก็เลยดีใจมากที่ได้เห็นไอ้ลูกหลานทุกท่านที่ว่า โอ้ ไม่ว่า I can see all of the nature here, so I'm very happy about this. Yes, so right now I stay in my I stay in my တဂၤအဟံၣ်ဃီလဲၣ် စံၣ်ဘၣ်နက့ မၤလၢ ပှိၢ်ကျိာ်အံၤ ပှိၢ်န့ၣ် ယမလီၤပျံၤနၢၤနီၤ ယဂဲၤထုးအီၤလၢ အဆိအနီၤနီၤ ယထံၣ်ဘၣ်ဝဲ ယဒါဘၣ်ဝဲဒ်သိးဒီး ဆဘီယၤထလီၢ် လၢယဂဲၤထုးအီၤနီၤနီၤ မ့ၢ်ဝဲယသးခိၣ်သးဆါမ့ၢ်မ့ၢ်လၢ အဝဲယဂဲၤထုးအီၤနီၤ ယဂဲၤလၢကျဲလၢဘၣ်အ့ မ့ၢ်ကံအီၤနီၤ မ့ၢ်နလိၤထါန့ၣ် လၢမုၢ်ကီၢ်န့ၣ် ယလဲၤကမၣ်ကျဲ လၢပှိၢ်ဝဲ ပှိၢ်ဝဲနီၤ မုၢ်ကီၢ်န့ၣ် ယလံၤကျဲ ယကးချဲ ဆိလဲၣ်ယသံယၤနီၤ ယကးထီၣ်ကဲလီၤ လီၤယအီၣ်ကးဝဲ မ့ၢ်ယ ဖိဒိၣ်ခွါလၢဂၤအိၣ်အဂဲၤအိၣ်ဆိလဲၣ်နီၤ ယအီၣ်ကး မ့ၢ်လၢ အခါယိာ်နီၤ ယဂဲၤထုးအီၤမးသး မ့ၢ်ချဲလၢပယီၤအံၤ ပယီၤ ပယီၤဒုးယချဲလဘီအ့ မ့ၢ်ဝဲလၢ พม่า คนพม่า ไม่ชั่ว ချဲพม่าအံၤ ကျွန်တော်ပြောပြမယ်နော် အခုက ကျွန်တော်ကို ဗမာကြောင့်မို့ ကျွန်တော်ကို ထိုင်းနိုင်ငံမှာ ရောက်ရှိလာတာကို ဘာဖြစ်လို့ဆိုရင် ဗမာကို မြေကွက် ဘာမြေကွက်လဲ ဗမာကို ယူသွားတာ အကုန်လုံး ယူသွားတာပြီ ကျွန်တော်ကို မြေကွက်မရှိတာကို ကျွန်တော်ကို ထိုင်းနိုင်ငံမှာ ရောက်လာတာ ပြီးတော့ ကျွန်တော် အခု ပြောပြတာ မၤတၢ်လၢကံၢ်မဲကျိာ်မး ကံၢ်မဲ ယတဲတသ့ဒီး ယတဲသ့ဂ့ၤဘၣ် ယန့ၣ် ယအိၣ်လၢကံၢ်မဲကဝီၤန့ၣ်ယါ ကံၢ်မဲကဝီၤန့ၣ် ယဟဲလီၤတုၤဝဲဒၣ်လၢ စမွဲကျိ လၢ မဲၢ်နါစလဝံၤန့ၣ်ယါ ယဟဲလီၤ ယထံၣ်ဘၣ်ဝဲဒ်သိးလၢပ ယဒီပုၢ်ဝဲၢ် ကညီဖိအိၣ်ဖဲအံၤတနီၤန့ၣ်ယါ ယဟဲလီၤတုၤ ယထံၣ်လီၤန့ၣ် ယသးတမုာ်ဘၣ် ယဆိကမိၣ် ကညီဖိန့ၣ်ယါ အလီၢ်မုာ်လီၤဖး လီၢ်မုာ်ပြံပြါလၢ တၢ်ဂ့ၢ်မတၤဒ်လဲၣ် ယဒွးတဘၣ်က့ဘၣ်. မ့ၢ်လၢက့န့ၣ် ယအိၣ်လၢကမ့ၢ်ကဝီၤဒီး ယဟဲဟးထံၣ်ဘၣ်ဒီး ဒ်သိးလၢတၢ်အိၣ်သးဖဲအံၤန့ၣ် ယသးခု သးခုသးမုာ် မ့ၢ်လၢဒ်သိးဒီး ခါဆူညါ ပကဖီၣ်လိာ်သးစု ဒီး ပကအိၣ်ဃူအိၣ်ဖိးက့ၤ မ့ၢ်တၢ်တခါလၢယတဲဘၣ်ဝဲန့ၣ်လီၤ. ဒီးယကစၢ်ဝံၤနၤတၢ်သးဒ် ဟဲလၢယအိၣ် တၢ်သးယန့ၣ်စ့စ့ဒီး ပျၢ်ဖဲလဲၣ်ယလဲၣ်တဲဒ် နပၢ်လိၣ် ဘၣ်ဝဲ မ့ၢ်တထံၣ်န့ၣ်မ့ၢ်ဃံလၤ လၢဒီနံၤညါထဲတဘျီ ဖဲပှၤဂုၤဂၤမံသပ့ၤ ယမံဘၣ်ဆၣ်မံယဲတန့ၣ် မ့ၢ်ထံၣ်ဘၣ်န့ၣ်မ့ၢ်ဃံလၤ လၢဒီနံၤညါထဲတဘျီ ဖဲပှၤဂုၤဂၤမံတန့ၣ် ယတီလိာ်ခိၣ်ယကစၢ်သီကြီကြီ ခါဖဲန့ၣ် မံမီဒီးထံၣ် နမ့ၢ်ဃံလၤလီၤအဲၣ်လီၤကွံ အိၣ်ဖျါထီၣ်တပူၤတယံၤ ဒီးဃ့ယၤလၢတၢ်နံၤကမှံ တဲပြဲၢ်တမံၤဘၣ်နီၤ တၢ်အဲၣ်သ့ၣ်ညါနဲဒၣ် လၢဒီနံၤညါထဲတဘျီ ဖိလီၤ just a minute မနီၤ I see your face like that. So ဖဲထံၣ်ဘၣ်န့ၣ်မ့ၢ်ဃံလၤ ပှၤသးဖှံဒံးယၤတအိၣ် တၢ်မ့ၢ်ယသးဒၣ်န့ၣ် အခိၣ်တကၠီၣ်ခံတကၠီၣ်ဘၣ် လၢယတၢ်အိၣ်မူပူၤန့ၣ် ယသးဒၣ်န့ၣ် တဘျီတခီၣ်န့ၣ် အကဲသးလၢဒ်သိးဒီး တၢ်သးဝံၣ်တယုၢ်န့ၣ် ယလဲၤတကုာ် ယသးပ့ၤနီၣ်အိၣ် ဘျီထးခိၣ်န့ၣ် ဘုတံၢ်ဘုတၢ်အိၣ်က့ၤ နတဘျီတခီၣ် ပှၤတဲလၢတီၣ်ဒီး speed အ speed ခါန့ၣ် ယနၢ်တပၢၢ်ခီပညီဘၣ် မ်တမံၤအီၤဒ်ပှၤတဲတီၣ်ဒီး speed ဘၣ်သ့ၣ်ညါ မ့ၢ်အီန့ၢ်သံးကဲးကဲး မ့တမ့ၢ်အီန့ၢ်ပံၤ အီန့ၢ်ပံၤန့ၣ်ယါ အဘျီန့ၣ် အဝဲန့ၣ် တဲဖျါတၢ်ရှဲပျီပျီမး ထးခိၣ်ဘျ့ခဲလၢာ် မ့တမ့ၢ်ဟီမၤန့ၢ်တဟီပိာ်တူဘ့ၣ်ကွၢ်ကိာ်ဝူၤ န့ၣ်ဟီမ့ၢ်ကပျီတဟီ ဆိကမိၣ်ဝဲဒၣ် တၢ်အံၤတဘျီဘျီ ယခိၣ်ဃိနၢ်ဃိလၢမ့ၢ်လၢယဲန့ၣ် ယသးခုလၢ အဝဲတဂၤတၢ်လၢယဲန့ၣ် ယဒိၣ်ထီၣ်လၢဒ်သိးဒီး ပယီၤကိးလၢအနုပညာလီၤ. မ့မ့ၢ်လၢတၢ်ကိၢ်တၢ်ဂီၤ ပှၤလဲၤသူၣ်ဘီၣ်က့ၤယဲန့ၣ် ယလဲၤမၤဘၣ်တဘျီခံဘျီ ပကစၢ်ဧၢ, ယကသံဆၢထၢၣ်လၢတၢ်ပျီအိၣ်လီၤလိၣ်တကဲလီၤ ယလဲၤမၤဘီက့ၤန့ၣ်ဧါ, ယမၤဘီက့ၤလီၤဒီး ပှၤယီၤန့ၢ် ယယီၤတန့ၢ်ဘၣ် ပှၤတဲဆါဝဲယၤန့ၣ် ပှၤတဲယၤ နလီၤဂာ်ပိာ်မုၣ် နကဲဆီၣ်မး နယီၤတၢ်တန့ၢ်ဘၣ်, ယတဲယီၤတန့ၢ်ဘၣ် ပှၤတဲယၤန့ၣ် နကဲတဲဝဲမ့ၢ်ကဲလဲၤထီၣ်လၢကါအိၣ်, ထီၣ်ဒီးလၢကါအိၣ်ဘျီဒီး ကါအိၣ်ခံမကၠီၤဘၣ်ကွံာ်ထီၣ်ဒီး, ကကွံာ်ထီၣ်ဒ်န့ၣ် မ့ၢ်ယီၤဒ့ဖိ မ့ၢ်ယဃုက့ၤတဘၣ်လၢၤဘၣ် ယီၤဒ့တအိၣ်ဘၣ် ယီၤဒ့ဆါကလဲၣ်, ကကွံာ်ထီၣ်, နကဲန့ၣ် ယမၤပှၤတၢၢ်လီၤ, ယမၤန့ၢ်ကီၢ်ယစကဲးသိပှ့ၤဒီး ယမၤကန့ၣ်မး, မ့ၢ် တနံၤလဲၣ် တနံၤခံပီၤ, တနံၤခံပီၤန့ၣ်, ဝဲတဲလၢမၤလၢနစုအီၤလၢခီၣ်ဝဲ, ဒ်သိးနကမၤတၢ်လၢနအီၣ်တၢ်လၢနစု, ဒီးနကအိၣ်မုာ်ဒီးနကဘၣ်တၢ်ဂ့ၤတၢ်ဝါမး, ပှၤလံာ်စီဆှံတဲပျဲၢ်ပှၤမး, မ်တမံၤအီၤနမၤလၢနစုမၤလၢခီၣ်နာ်က့ ကပလီၢ်တုၤလၢခီၣ်ညါခိၣ်မး တဲဝဲနကအီၣ်ဘၣ်တမီလီၤ. ပှၤလၢန့ၣ်အီၤတမီန့ၣ် အီၣ်က့ၤမ့ၤမးတလီၤလၢၤဘၣ်, မ့ၢ်ဆၢကီၢ်ပှၤဟ့ၣ်တၢ်အိၣ်ဘှံးန့ၣ် ယအီၣ်မ့ၤမးတလီၤလၢၤဘၣ် တဲနၤလိၤလိၤလီၤ. ယလဲၤအီလီၤထံကျိၤကျိၤကဲသိး ပနၢ်အီလီၤထံထံကျိန့ၣ်, ပှၤအံၤဆိကမိၣ် တၢ်အိၣ်မူဟီၣ်ခိၣ်ချၢအံၤဒ် တစိၤတလီၢ်အံၤဒ် ဘၣ်သ့ၣ်သ့ၣ်ဒ် ယဘၣ်က့ၤလီၤလၢဒ်သိးဒီး တၢ်ဘူၣ်တၢ်ဘါတၢ်သူၣ်ဖှံသးညီကဲအံၤန့ၣ် ယသးခုလီၤ. ယဘၣ်တဲက့ၤနၤကဲန့ၣ်လီၤ.